ယအဲၣ်ဒိးပတြၢၤ ဝၤသ့ၣ်တဖၣ်လၢ လဲၤမၤလၢတၢ်ချၢလီၤဘှံးလီၤတီၤ ဟဲက့ၤတုၤလၢဟံၣ်န့ၣ် မၤစၢၤဟံၣ်ဖိဃီဖိတၢ်ဖံးတၢ်မၤဒီးကွၢ်ထွဲစၢၤဟံၣ်ပူၤဃီပူၤဒံး. အဃိန့ၣ်သုလီၤပတြၢၤနီၤ. တမ့ၢ်လၢပိာ်ခွါန့ၣ်မၤတၢ်လၢ ဟံၣ်ပူၤဃီပူၤအဃိ အမါတကျၢၤဘၣ် အမါန့ၣ်သးတဆးဘၣ် ကဲန့ၣ်တမ့ၢ်ဘၣ်နီၤ. Hello အိၣ်မူယယိၤဖိနီၢ်မ့ၢ်နီၤ. တနံၤညါယအဲၣ်ဒိးရှင်းပြ ဘၣ်မနုၤဃိလၢ ဒီမါဝၤခံဂၤလၢ မုၢ်မဆါတနံၤညါအံၤန့ၣ် မၤဟံၣ်ပူၤဃီပူၤတၢ်ဖံးတၢ်မၤနီၤ. ဟံၣ်ပူၤဃီပူၤန့ၣ် တမ့ၢ်ထဲလၢပိာ်မုၣ်တဂၤဘၣ်မၤလၢၤဘၣ်. ဘၣ်မနုၤဃိလဲၣ် တၢ်အိၣ်သးတဒ်သိးလၢညါလၢၤဘၣ်မ့ၢ်နီၤ. လၢ Gen Z ဒီး Millennium အစိၤအံၤလံမ့ၢ်နီၤ, တဒ်သိးလၢပမိၢ်ပၢ်ဖံဖုအစိၤလၢၤဘၣ်. Gen Z ဒီး Millennium အစိၤအံၤန့ၣ် တၢ်ပှ့ၤထီ ဒီး စ့န့ၣ်အလုၢ်ပှ့ၤလီၤ. အဃိန့ၣ် တၢ်မၤတၢ်တဂၤန့ၣ် တယၢလၢဟံၣ်ပူၤဃီပူၤခဲလၢာ်အဂီၢ်ဘၣ်. အဃိန့ၣ် ပထံၣ်ဘၣ်လၢ ပိာ်မုၣ်န့ၣ် အါဂၤန့ၣ် ဘၣ်လဲၤမၤတၢ်လၢတၢ်ချၢဒံး, ဘၣ်လဲၤဃုစ့ ဘၣ်ဟဲက့ၤကၠီၤစ့ဒ်သိးအဝၤလီၤမ့ၢ်နီၤ. အဃိန့ၣ်န့ၣ် ပကထံၣ်ဘၣ်လၢ ပိာ်ခွါအါဂၤနီၤ လီၤပတြၢၤမး လၢ အဝဲသ့ၣ်ဟဲက့ၤတုၤလၢဟံၣ်ပူၤဃီပူၤန့ၣ် မၤစၢၤအဖိအမါတၢ်, ကွၢ်ထွဲစၢၤအဖိအမါဟံၣ်, တပာ်ဝဲဒၣ်လၢတမ့ၢ်ထဲလၢ ပိာ်မုၣ်အမူဒါလၢၤဘၣ်မ့ၢ်နီၤ, ဟံၣ်ဃီတၢ်ဖံးတၢ်မၤန့ၣ်. အဃိန့ၣ် ယအဲၣ်ဒိးပတြၢၤဝၤသ့ၣ်တဖၣ်အံၤ ပၣ်ဃုာ်ဒီးယဝၤ, ပိာ်မုၣ်လၢမုၢ်မဆါတနံၤညါအံၤ တဒ်သိးလၢပဖံဒီး အခံလၢၤဘၣ်မ့ၢ်နီၤ. ဝၤတဂၤလဲၤမၤဘျီန့ၣ် လုၢ်အီၣ်လုၢ်အီဟံၣ်ဖိဃီဖိဒီတဒူၣ်, အဃိန့ၣ် ပိာ်မုၣ်သ့ၣ်တဖၣ်န့ၣ် မၤတၢ်လၢဟံၣ်မ့ၢ်နီၤ, ကွၢ်ထွဲဖိမၤတၢ်လၢဟံၣ် လၢဃီတၢ်ဖံးတၢ်မၤ ဆှၢတၢ်သ့ၣ်မ့ၢ်ဧါနီၤ. အဃိန့ၣ် ခံခဲခဲန့ၣ် ပမၤဆၢန့ၣ်တသ့ကိးဂၤဒဲးလၢၤဘၣ်နီၤ. ပှၤတနီၤနီၤန့ၣ် မၤတဂၤ အိၣ်သ့အီၣ်သ့ဒံး အိၣ်ဒ်သိးသိးဒီးမိၢ်ပၢ်ဖံဖု အီၣ်သကိးမၤသကိးယၢၤဒံး, အဝဲန့ၣ်န့ၣ် နဘူၣ်ဂ့ၤ နမ့ၢ်တၢ်အိၣ်သးမ့ၢ်အိၣ်စဲးန့ၣ်န့ၣ်, ဘၣ်ဆၣ်သနာ်က့ ပကထံၣ်ဘၣ်ဟံၣ်ဖိဃီဖိအါဒူၣ်လၢမုၢ်မဆါတနံၤညါန့ၣ် ဟံၣ်ဖိဃီဖိတၢ်ဆီၣ်ထွဲမၤစၢၤယဲန့ၣ်တအိၣ်ဘၣ်. အဃိန့ၣ် နီၢ်ဒီမါဝၤခံဂၤဒဲး ဘၣ်လဲၤမၤတၢ်လၢတၢ်ချၢ ဟဲက့ၤကၠီၤစ့ အန့ၣ်မး ဟ့ၣ်ဟံၣ်လဲၤဃီလဲၤ ဟ့ၣ်တၢ်ပှ့ၤလုၢ်အီၣ်လုၢ်အီဖိယၢၤ, ယအဲၣ်ဒိးပတြၢၤဝၤသ့ၣ်တဖၣ်လၢ လဲၤမၤလၢတၢ်ချၢလီၤဘှံးလီၤတီၤ ဟဲက့ၤတုၤလၢဟံၣ်န့ၣ် မၤစၢၤဟံၣ်ဖိဃီဖိတၢ်ဖံးတၢ်မၤဒီးကွၢ်ထွဲစၢၤဟံၣ်ပူၤဃီပူၤဒံး. အဃိန့ၣ်သုလီၤပတြၢၤနီၤ. တမ့ၢ်လၢပိာ်ခွါန့ၣ်မၤတၢ်လၢ ဟံၣ်ပူၤဃီပူၤအဃိ အမါတကျၢၤဘၣ် အမါန့ၣ်သးတဆးဘၣ် ကဲန့ၣ်တမ့ၢ်ဘၣ်နီၤ. တၢ်လၢအမါသ့ၣ်တဖၣ်န့ၣ် မုၢ်မဆါတနံၤညါအံၤ အမ့ၢ်အိၣ်ဟံၣ်ဒၣ်လဲာ်န့ၣ် ပကထံၣ်ဘၣ်လၢမါသ့ၣ်တဖၣ်န့ၣ် ဘၣ်ဆှၢထီၣ်ဆှၢလီၤလၢအဖိလၢကၠိနီၤ. အဖိန့ၣ်တမ့ၢ်လၢ လဲၤ ကၠိန့ၣ်လဲၤဟးဒီးခီၣ်သ့သဲးကန့ၣ်တမ့ၢ်ဘၣ်နီၤ. လၢထံဒိၣ်ကီၢ်ဒိၣ်လီၤဆီဒၣ်န့ၣ် ဖိသၣ်န့ၣ်ဘၣ်လဲၤဆှၢလၢကၠိ ဘၣ်လဲၤနီၣ်လၢန့ၣ်တဂၤတပူၤလၢတဂၤတပူၤ ဘျီန့ၣ် ဘၣ်လဲၤပှ့ၤတၢ်ဖိတၢ်လံၤ ဘၣ်ဟဲက့ၤ ဘၣ်ရဲၣ်ကျဲၤ ဘၣ်လဲၤ appointment အိၣ်အမျိုးမျိုးန့ၣ်နီၤ. အဃိန့ၣ်န့ၣ် ပထံၣ်ဘၣ်လၢ ပိာ်မုၣ်န့ၣ် မ့ၢ်အိၣ်လၢဟံၣ်ဒၣ်လဲာ်မးန့ၣ် တအိၣ်ဘၣ်ဃဲးဂၢၢ်ကဒၢၢ်ဘၣ်န့ၣ်နီၤ, ဘၣ်မၤတခါဝံၤတခါလီၤ. အဃိန့ၣ် ပထံၣ်ပလီၤပတြၢၤလၢ ပိာ်ခွါအါဂၤသ့ၣ်တဖၣ် ပထံၣ်ဘၣ်ပပှၤကညီခွါန့ၣ် ဒီဒူၣ်လီၤလၢမၤစၢၤဒၣ်လၢ ဟံၣ်ပူၤဃီပူၤန့ၣ်န့ၣ်နီၤ, ယအဲၣ်ဒိးပတြၢၤ မုၢ်မဆါတနံၤညါအံၤန့ၣ် ပထိၣ်သတြီၤ ပိာ်မုၣ်တၢ်အိၣ်သးဒီးလၢညါခါန့ၣ်တသ့လၢၤဘၣ်မ့ၢ်နီၤ. လၢညါခါန့ၣ်ဒုးန့ၣ်နီၤ, အဝဲဒၣ်ပိာ်ခွါလဲၤမၤတဂၤဒီးယၢၤလီၤ. သနာ်က့ Gen Z ဒီး Millennium အစိၤခဲခဲအံၤန့ၣ် ပိာ်မုၣ်စ့ၢ်ကီးဘၣ်လဲၤဃုဖံးဃုမၤတၢ်လၢတၢ်ချၢဒီးဘၣ်ဟဲက့ၤ ဒ်သိးသိးဒီးအဝၤလီၤ. အဃိန့ၣ် ဟံၣ်ဃီတၢ်ဖံးတၢ်မၤန့ၣ် တမ့ၢ်ထဲလၢပိာ်မုၣ်တဂၤအမူဒါလၢၤဘၣ်. အဃိန့ၣ် ပှၤအါဂၤဒုး ကနၢ်ပၢၢ်စၢၤဘၣ်စၢၤလံမ့ၢ်နီၤ. သနာ်က့ယအဲၣ်ဒိးတဲဖျိးထီၣ် ယဆၢမုၢ်လၢ်လၢ ပှၤကိးဂၤဒဲးကထံၣ်ပာ်သူၣ်ပာ်သးမ့ၢ်နီၤ. ဖဲဟံၣ်ဖိဃီဖိသ့ၣ်တဖၣ်မၤသကိးတၢ်လၢဟံၣ်ပူၤဃီပူၤ ဃူဃူဖိးဖိးန့ၣ် သုကြၢးပတြၢၤအီၤမ့ၢ်နီၤ. တလိၣ်တဲဆါပိာ်ခွါသ့ၣ်တဖၣ်ဘၣ်, မ့ၢ်အပျံၤဘၣ်အမါ, မ့ၢ်အလီၤမိၢ်ဧါ, တၢ်တဒူၣ်န့ၣ်ဒီး အဝဲဒၣ် တဘၣ်လိၣ်တဲဆါအီၤဘၣ်မ့ၢ်နီၤ. အကဲဒၣ် ဝၤသ့ၣ်တဖၣ်လၢအသူၣ်ဖးသးဆး အမၤစၢၤဟံၣ်ဖိဃီဖိလၢတၢ်ဖံးတၢ်မၤ, အဃိန့ၣ် ပာ်သူၣ်ပာ်သးနီၤ. ဟံၣ်ဖိဃီဖိတၢ်ဖံးတၢ်မၤန့ၣ် တမ့ၢ်ထဲလၢပိာ်မုၣ်တဂၤအမူဒါလၢၤဘၣ်, ခီဖျိလၢ ခံဝဲအံၤတၢ်အိၣ်သးဆီတလဲလံအဃိနီၤ. တၢ်ဘျုး bye bye.